လံာ်စီဆှံအဆၢဖိတဖၣ်ဘၣ်ဃးဒီး မံဘၣ်မုာ်မုာ်ခုၣ်ခုၣ်. စံးထီၣ်ပတြၢၤ 4 အဆၢဖိ 8, ယကမံလီၤဒီးမံသပ့ၤမုာ်မုာ်ခုၣ်ခုၣ်လီၤ. အဂ့ၢ်ဒ်အံၤ, ယွၤဧၢ, ပှၤလၢအဒုးပူၤဖျဲးယၤလၢတၢ်အၢတၢ်သီမ့ၢ်ထဲနၤတဂၤဧိၤလီၤ. တၢ်ကတိၤဒိအဆၢဒိၣ် 3 အဆၢဖိ 24, တုၤနမံလီၤဒီး နတပျံၤဘၣ်တၢ်ဘၣ်, မ့ၢ်မးတုၤနမံလီၤဒီး နကမံသပ့ၤမုာ်မုာ်လီၤ. စံးထီၣ်ပတြၢၤ 3 အဆၢဖိ 5 တုၤလၢ 6, ယမံလီၤ, ဒီးယမံသပ့ၤလီၤ. ယဖုးသံနီၣ်ထီၣ်လီၤ. အဂ့ၢ်ဒ်အံၤ, ယွၤမၤစၢၤယၤလီၤ. ယတပျံၤဘၣ်ပှၤကလၤသ့ၣ်တဖၣ်လၢအပာ်အသးဝးတရံးထီဒါယၤန့ၣ်ဘၣ်. ယိၤဘးအဆၢဒိၣ် 3 အဆၢဖိ 13, မ့မ့ၢ်ဒ်န့ၣ်ဒီးခဲကနံၣ်အံၤ ယကမံတ့ၢ်ဒီးအိၣ်ဃိကလာ်, ယကမံသပ့ၤတ့ၢ်လီၤ. အန့ၣ်ဒီးယကအိၣ်ဘှံး. ဝံယံးရမံယၤအဆၢဒိၣ် 31 အဆၢဖိ 26, အန့ၣ်ဒီးယဖုးသံနီၣ်ထီၣ်, ဒီးကွၢ်တၢ်, ဒီးယမံန့ၢ်မုၢ်တ့ၢ်လၢယၤဒိၣ်မးလီၤ. ပှၤစံၣ်တဲၤတဲလီၤတၢ်အဆၢဒိၣ် 5 အဆၢဖိ 12 ကး, ပှၤမၤအီၣ်တၢ်ဖိအိၣ်ဒီးအတၢ်အါမ့ၢ်ဂ့ၤ, စှၤမ့ၢ်ဂ့ၤ, မံဝဲမုာ်မးလီၤ. 3 မိၤၡ့အဆၢဒိၣ် 26 အဆၢဖိ 6, ဒီးယကပာ်လီၤတၢ်ဃူတၢ်ဖိးလၢထံဧိၤကီၢ်ဧိၤအပူၤ, ဒီးသုကမံလီၤ, ဒီးပှၤတမၤပျံၤမၤဖုးသုနီတဂၤဘၣ်. ဒီးယကဒုးဟးထီၣ်ကွံာ်ဆၣ်ဖိကီၢ်ဖိအအၢလၢသုကီၢ်ပူၤ, ဒီးနၣ်ဧိၤဘီဧိၤတလဲၤခီဂာ်ဘၣ်သုကီၢ်ဘၣ်. ဝံဟိၤၡ့အဆၢဒိၣ် 2 အဆၢဖိ 18, ဒီးတၢ်လၢမုၢ်တနံၤန့ၣ် ယကအၢၣ်လီၤအီလီၤတၢ်ဒီးဆၣ်ဖိကီၢ်ဖိလၢပှၢ်လၢ်ကျါ, ဒီးထိၣ်ဖိလံၣ်ဖိလၢမူကပိာ်လိၤ, ဒီးတၢ်စွါတဖၣ်လၢဟီၣ်ခိၣ်ချၢလၢအဂီၢ်လီၤ. ဒီးယကမၤဟးဂီၤကွံာ်ချံၣ်ဧိၤပျၢ်ဧိၤ, ဒီးနၣ်ဧိၤဘီဧိၤ, ဒီးတၢ်ဒုးသုး, ဒီးပာ်ကွံာ်အီၤလၢထံဧိၤကီၢ်ဧိၤအပူၤ, ဒီးယကဒုးမံလီၤအီၤလၢတၢ်တပျံၤဘၣ်အလီၢ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.